လၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ช่อง 8 အတၢ်ကစီၣ်တခါ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ ฆาตกรรมกลางวัด ชายวัย 46 ถูกตีหัวดับคาศาลาดังเมืองโคราช คาดฝีมือพระ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢဘၣ်တၢ်မၤသံလိာ်သးကဲထီၣ်ဝဲဒၣ်လၢသီခါဖၠၣ်အပူၤ ပှၤလၢအသံန့ၣ်ဒီး ကဲဝဲပှၤပိာ်ခွါသးနံၣ် 46 နံၣ်တဂၤ ဘၣ်တၢ်တီခိၣ်သၣ်ဃံဒီးဝဲသံလိာ် သံဝဲဒၣ်လၢဖၠၣ်အကိပူၤလီၤ. တၢ်လီၢ်န့ၣ်ဒီးလၢခိရၣ်လၢဖးအံစးတကပၤ ဒီးဘၣ်တၢ်တယာ်ဝဲဒၣ်ပှၤလၢအတီၢ်တၢ်န့ၣ် တမ့ၢ်ပှၤဂၤဘၣ် တဲဝဲဒၣ် ကမ့ၢ်ဝဲဒၣ်သီခါတဂၤန့ၣ်လီၤ. ဒီးတၢ်တခါအံၤဒ်ယဆိကမိၣ်သး ကမ့ၢ်လၢတၢ်အ့ၣ်လိာ်ဆိးက့လိာ် တၢ်ဂ့ၢ်တၢ်ကျိၤတခါခါ မ့တမ့ၢ်ယၤန့ၣ်ဘၣ်ဒီးပှၤကညီလၢအိၣ်ဒီးအသးသမူန့ၣ် တမၤသံလိာ်သးညီကၣ်ကံၣ်ဘၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 24 8 2025 ဖဲမုၢ်ဆါခီ 12 နၣ်ရံၣ် 41 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတနံၤညါအံၤ 24 8 2025 န့ၣ်ဒီး ဖဲမနၤတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢဖဲမနၤလံ ပၢၤကီၢ်တဂၤ အဝဲ ကဲပှၤဘၣ်မူဘၣ်ဒါ အမံၤလၢ ร้อยตำรวจโท ภานุวัฒน์ บัวผัน အဝဲ အိၣ်ဝဲဒၣ်လၢခိရၣ်လၢ นครราชสีมา ဘၣ်တၢ်တဲဘၣ်အီၤလၢတဲဝဲဒၣ်တၢ်မၤသံလိာ်သးကဲထီၣ်ဝဲဒၣ် လၢသီခါဖၠၣ်တဖျၢၣ်အပူၤ တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး တုၤမ့ၢ်လၢပှၤတဲဘၣ်လၢတၢ်သံတၢ်ပှၢ်ကဲထီၣ်ဘျီန့ၣ် ပၢၤကီၢ် ภานุวัฒน์ บัวผัน န့ၣ်ဒီး ကွဲးလီၤဝဲဒၣ်သးဒီးပှၤဘၣ်မူဘၣ်ဒါ ပှၤလဲၤထၢပှၤကၠိ ဒီးတၢ်ဆါဟံၣ်ကိးဝဲဒၣ် แพทย์นิติเวช แพทย์โรงพยาบาลมหาราชนครราชสีมา တၢ်ဆါဟံၣ်တဖျၢၣ်န့ၣ် ဝံၤဘျီန့ၣ်ဒီး လဲၤကွဲးဝဲဒၣ်ဒီးပှၤလၢအထၢပှၤကၠိကိးဝဲ กู้ภัยแสงสว่างเมตตา လဲၤကွဲးလီၤဝဲဒၣ်သးလၢပှၤတဲဘၣ်အီၤတၢ်လီၢ်တၢ်ကျဲန့ၣ်လီၤ. လဲၤတုၤဝဲဒၣ်ဝံၤဘျီန့ၣ်ဒီး ထံၣ်ဘၣ်ဝဲဒၣ်ပှၤပိာ်ခွါဃဲၤသံတဂၤတဲဝဲ ကးဆံးကးဝါကူဖျီၣ်အံၤခီၣ်ဖုၣ် အလွဲၢ်န့ၣ်ဒီး น้ำตาล น้ำตาล န့ၣ် ပကတဲကလဲၣ်လဲၣ် ပှၤကညီကိးဝဲဒ်လဲၣ် น้ำตาล န့ၣ် အဃးဒီး အဘီတဘီ အဂီၤတဂီၤ အဃးဒ်န့ၣ်နီၤ. ဝံၤဘျီန့ၣ်ဒီး တဲဝဲဒၣ်ပှၤသံအလိၤအယီၢ်န့ၣ်ဒုး မ့ၢ်ပှၤလၢဆဲးကံၣ်ဆဲးကွံာ်အလိၤက့ၤ တဲဝဲဒၣ် ဘၣ်ဆၣ်န့ၣ်ဒီးတၢ်တခါန့ၣ်ဒုး တဘၣ်ဃူဘၣ်ဃးဘၣ်လၢအခိၣ်သၣ်ဃံတဖျၢၣ်န့ၣ် တဲဝဲဒၣ်ကပုာ်လုးကလးဃီၤပှၤတီတၢ် ပှၤတီတၢ်လၢတၢ်ဆှိၣ်လီၤခိၣ်သၣ်ဃံ ပှၤတဂၤတၢ်သဲၣ်ဖးဒီး သဲၣ်ဖးတမ့ၢ်ဘၣ် ပကတဲလၢအခိၣ်ဃံက့ၤနုာ်မး ဒီးပှၤတဂၤအိၣ်က့ၤဝဲကပုာ်လုးကလးန့ၣ် တဲဝဲဒၣ် ဝံၤဘျီန့ၣ်ဒီး အကိးကျၢၢ်ခံသနာ်က့ ဘၣ်ဒိဖးန့ၢ် အမဲာ် ပကတဲဒ်လဲၣ် တၢ်တခါအံၤနီၤအံၤ ဘၣ်ဒိက့ၤ တဲဝဲဒၣ် ဒီးသ့ၣ်ညါဘၣ်က့ၤလၢအခံန့ၣ်ဒီး တဲပှၤလၢအသံတဂၤန့ၣ် အမံၤဝဲဒၣ်လၢ สมศักดิ์ အသးအိၣ် 46 နံၣ် သံဝဲဒၣ်တီတီဝဲဒၣ်ဖဲ ဖၠါခၢၣ်သးကိးဝဲဒၣ် ศาลาอเนกประสงค์ ဒီးတၢ်လၢ သီခါဖၠၣ်န့ၣ်ဒီး ပှၤကတ့ထီၣ်ဃာ်ဝဲဒၣ်ဒီးတၢ်လီၢ်တၢ်ကဒုလီၢ်မး လၢပှၤမ့ၢ်မၤဘူၣ်မၤဘါဒီး အဝဲဒၣ်တကးသ့ၣ်တဖၣ်ကလဲၤဆ့ၣ်နီၤ ပှၤကဆီလီၤဝဲဒၣ်ခးမနုၤမတၤဖဲန့ၣ် သံဝဲဒၣ်တီတီဖဲ တၢ်ဒုးထီၣ်ခိၣ်ဖီလာ်န့ၣ်လီၤ တဲဝဲ ဘူးဘူးဒၣ်သံန့ၣ်ဒီး တဲဝဲဒၣ်လၢထံၣ်ဘၣ်ဝဲဒၣ် phone လီၤတဲာ်ဖဲန့ၣ်တဖျၢၣ် ဝံၤဘျီန့ၣ်ဒီး ပှၤဒါလီၤဃာ်ဝဲဒၣ်ချီၣ် ဘၣ်တၢ်တယာ်ဝဲဒၣ်လၢပှၤကဆ့ၣ်နီၤအီသံးဖဲန့ၣ် ဝံၤဘျီန့ၣ်ဒီး ထံၣ်စ့ၢ်ကီးဝဲဒၣ်ဒီး ထံဒၢ ယဆိကမိၣ်ကမ့ၢ်ပှၤပာ်လီၤယံၤကဲအဒၢ ပၣ်ဃုာ်စ့ၢ်ကီးဒီးလီခီလၢ ပှၤအီၣ်လံာ်ပံာ်အဂီၢ် ဝံၤဘျီန့ၣ်ဒီး အိၣ်ဒီးသံၣ်ဝါအကိ 40 degree အကိခီလီတကိလီၤတဲာ်ဝဲဒၣ်ဖဲဖဲန့ၣ် ဒီးဘၣ်တၢ်တယာ်ဝဲဒၣ်လၢကိတဖျၢၣ်အံၤန့ၣ်လီၤ. လၢမၤလီၤကပုာ်ဝဲဒၣ် สมศักดิ์ တဂၤအံၤ အခိၣ်သၣ်ဃံန့ၣ် တဲဝဲဒၣ်ကကန့ၣ် ဒီးမၤတဘၣ်ဘၣ်တၢ်သံလံနီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ တုၤမ့ၢ်လၢပှၤလၢအလဲၤထၢပှၤကၠိ กู้ภัยสว่างเมตตา န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲသ့ၣ်ညါဘၣ်ဝဲဒၣ် ပှၤလၢအထံၣ်တၢ်လၢအကဲထီၣ်သးန့ၣ် အမံၤလၢတၢ်စံ ထံၣ်ဝဲဒၣ်တၢ်ကဲထီၣ်သးန့ၣ်ဒီး တဲဝဲဒၣ်ပှၤတဂၤအံၤန့ၣ် အဟဲနုာ်လီၤအီသံးလၢဖၠါကရၢပူၤကျၢၤလီၤ. လၢဖၠါပူၤဝဲတမ့ၢ်လၢအကရၢပူၤဘၣ် လၢဖၠါပူၤနီၢ်ဆိ လၢမုၢ်နၤခီမး ဘၣ်လၢသီဘူၣ်သီခါက့ၤအိၣ်လၢအလီၢ်မနုၤမတၤလံန့ၣ်ဒီး တၢ်လီၢ်လီၤဃိဖဲန့ၣ် မ့ၣ်အူဒုးကကဲထီၣ်ဃီ ယဆိကမိၣ်သး အတဲဝဲဒၣ်ကွဲးလီၤသးဒီးတမူတကိးဘၣ်ဘျီလဲၤဆ့ၣ်နီၤအီသံး ဒီးတၢ်မၤယဲၢ်ကွၢ်မ့ၢ်ယံာ်ယဲၢ်လၢအီသံးလၢအီသံးလၢဖၠါကရၢပူၤ တၢ်တကျိးယဲၢ်တၢ်အံၤ အဃိသတးဒီးန့ၣ်ဒီး လဲၤအီဝဲဒၣ်သံးဖဲန့ၣ်န့ၣ် ဒီးတၢ်တနၤန့ၣ် တၢ်စံးန့ၣ် တယာ်ဝဲတဲဝဲဒၣ်လၢဘၣ်ဒီးတၢ်အ့ၣ်လိာ်သး ကကဲထီၣ်ဒီးသီခါတပၤအမံၤလၢ พระติ๊ก တဲဝဲဒၣ် ဘၣ်တဘၣ်န့ၣ် တယာ်ဝဲဒၣ်လၢ พระติ๊ก အံၤလီၤ. ကမ့ၢ်ပှၤလၢတီၢ်ဝဲဒၣ် สมศักดิ์ တဂၤအခိၣ်သၣ်ဃံလီၤကပုာ်န့ၣ် အဃိသတးဒီးန့ၣ် ဒ်သိးယတဲမုၢ်ကီၢ်န့ၣ် တဲဝဲဒၣ်တၢ်တခွ့တၢ်တခီၣ်န့ၣ်ဒီး ပှၤလၢတၢ်ကျၢၢ်ဟဲနုာ်လီၤမံကျၢ ဝံၤဘျီန့ၣ်ဒီး ဘၣ်ဘျီဒီးသံးကစၢ်သ့ၣ်တဖၣ် ဟဲဆ့ၣ်နီၤအီသံးကျၢက့ၤလီၤ တဲဝဲဒၣ်ဒ်န့ၣ် အဝဲန့ၣ်တၢ်စံးပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် အဝဲ နၢ်ဟူဘၣ်ဝဲဒၣ်တၢ်ကလုၢ်န့ၣ် တဲဝဲဒၣ်လၢ พระติ๊ก နီၤ သီခါတပၤန့ၣ်မး အဝဲမၢဝဲဒၣ် ဘၣ်ဒီးကမ့ၢ် สมศักดิ์ အံၤလီၤ တဲဝဲ မၢဝဲတၢ်လဲၤပှ့ၤန့ၢ်အီၤသံးတကိး သံးအ degree 40 န့ၣ် မၢလဲၤပှ့ၤန့ၢ်အီၤသံးတကိး ဝံၤဘျီန့ၣ်ဒီး ငါဝဲဒၣ်တဘျီန့ၣ် 20 ဒီးတဲဝဲဒၣ်လၢတယာ်ဝဲဒၣ်လၢသီခါအမံၤလၢ พระติ๊ก တဂၤအံၤန့ၣ် ဘၣ်ဒီးအထးခိၣ်ကဝံၣ်က့ၤနၤ က့ၤအီကူးသူၣ်ဝဲဒၣ်လၢအလီၢ်မံန့ၣ် တဲဝဲ ဝံၤဘျီန့ၣ်ဒီးတၢ်တနံၤန့ၣ် အဝဲ พระติ๊ก န့ၣ် ဘၣ်ဒီးအတၢ်တကိးတဘၣ်ဂီၢ်ဘၣ်အီၤဒံးဘၣ် အဃိန့ၣ်ဒီး အဝဲဟဲမၢကဒီးဝဲဒၣ် สมศักดิ์ တဂၤအံၤ လဲၤပှ့ၤန့ၢ်အီၤတဘျီကဒီး ကကန့ၣ်န့ၣ် ကမ့ၢ်တဲကၠိဝဲဒၣ်သ့ လဲၤပှ့ၤန့ၢ်ယၤထံၣ် ကကန့ၣ်ဧါသ့ အဝဲတဂၤဒီးလဲၤတတုၤလၢသီခါအိၣ်ဒံးဒီး အဝဲကိးကၠိသီခါ ဃါကၠိသီခါဃီ တဲဝဲဒၣ်ကကအံၤဒီး နမ့ၢ်သးဒီလီၤသံးဝံၣ်တဘၢဘၢန့ၣ်ညါဒီး နဟဲကဲသီခါမၤမတၤဒ်လဲၣ် တဲဝဲ အဝဲကးကၠိဝဲဒၣ် พระติ๊ก တဂၤကကန့ၣ်န့ၣ် အပှၤထဲန့ၣ်လီၤ တဲဝဲဒၣ် พระติ๊ก တဂၤဟဲဂီၤလၢအဖျဲၣ်ဒီး တပျၢ်ညါန့ၣ် တဲပှဲထိလီၤဝဲယၤဒီး လီၤဝ့လီၤဝီၤ လီၤဝ့လီၤဝီၤထံၣ်န့ၣ် တၢ်ကလုၢ်ဘှ့ၣ်ဘျီဒီး สมศักดิ์ ခိၣ်သၣ်ဃံကပုာ်ဝဲဒၣ်န့ၣ် တဲဝဲဒၣ်ကကန့ၣ် အဃိန့ၣ်ဒုးတၢ်စံးတဂၤန့ၣ် တယာ်ဝဲဒၣ်ဒုးဘၣ်ဒီးပှၤမၤသံတၢ်န့ၣ်ဒုး ကမ့ၢ် พระติ๊ก တဂၤအံၤလီၤ တဲဝဲ အဃိသတးဒီးန့ၣ်ဒီး တုၤမ့ၢ်လၢတၢ်သ့ၣ်ညါဘၣ်တၢ်ဂ့ၢ်တၢ်ကျိၤကန့ၣ်ဘျီဒီး သီခါဒီးလဲၤတရီးဝဲဒၣ် พระติ๊ก အလီၢ်မံလၢဖၠါကရၢပူၤန့ၣ် မ့ၢ်ဘျီန့ၣ်ဒီး ထံၣ်ဝဲဒၣ်လၢ ပဲတြီန့ၣ်ဒီး လီၤဃာ်သးလၢတၢ်ကိးပူၤ ဝံၤဘျီန့ၣ် အဝဲဖးလိန့ၣ်ဒီး ပှၤအိးထီၣ်ဃာ်ဝဲဒၣ်က့ၤ ဘၣ်ဆၣ်နာ်က့ၤဒီးန့ၣ်ဒီး တုၤမ့ၢ်လၢပှၤကဲၤထီၣ် အပဲတြီဝဲန့ၣ် พระติ๊ก အိၣ်လၢဝဲလဲၣ် ပှၤလီၤမၢ်စၢၤဒီး အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢတဲဝဲ พระติ๊ก န့ၣ် အခိၣ်နူာ်ဆှါ ကမၤဝဲဒၣ်ဒ်သိးဒီးအီၤ သီခါဝဲအိၣ်လၢဟံၣ်ပူၤလီၤ အိၣ်လၢတၢ် အိၣ်လၢလီၢ်မံပူၤလီၤမ့ၢ် ကကန့ၣ် မ်တၢ်အိးထီၣ်ဃာ်ဒီး မ့ၣ်အူအိးထီၣ်ဃာ်ဒီးဖးလိ မ့ၢ်ဝဲလဲၣ် ပှၤတဂၤပှၤထွဲစၢၤကလာ်လံ တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး လၢကတၢၢ်ဘျီန့ၣ်ဒီး တၢ်ကစီၣ်တဲက့ၤဝဲဒၣ်လၢ ပၢၤကီၢ်သ့ၣ်တဖၣ်န့ၣ်ဒီး ကဘၣ်ဃုဝဲဒၣ်တၢ်အုၣ်သး လီၤတံၢ်လီၤဆဲး ဘၣ်မတၤဒ်လဲၣ် พระติ๊ก န့ၣ်ဒုး အလီၤမၢ်စ့ဃဲၤ အဃိန့ၣ် ကဘၣ်လူၤဃုသ့ၣ်ညါက့ၤဝဲ မ့ၢ် พระติ๊ก တဂၤန့ၣ် အလဲၤစံၣ်ဖဲလဲၣ် ဝံၤဘျီန့ၣ်ဒီး ကလူၤဃုဝဲဒၣ်တၢ်အုၣ်သးသ့ၣ်တဖၣ် ခဲလၢာ်ခဲဆ့ဝံၤဘျီန့ၣ် ကကိးဝဲဒၣ် พระติ๊ก အံၤ ဒ်သိးဒီး ကဟဲတူၢ်ဝဲဒၣ် အတၢ်ကမူးတၢ်ကမၣ်သ့ၣ်တဖၣ် မ့ၢ်တဟဲဘၣ်ဒီး အခီပညီ ပှၤဘၣ်မူဘၣ်ဒါ ကဘၣ်လူၤဖီၣ်ကဒီးအီၤဆူမဲာ်ညါတပတီၢ်ကဒီးန့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. ဒီးမၤတဘၣ်ဘၣ်ဒ်သိးဒီး မ့မ့ၢ်ယဲဒၣ်ဒုး ယတပာ်ဒ့ၣ်ပာ်ကမၣ်ပှၤနီတကပၤဘၣ် တၢ်ယသ့ၣ်ညါသီခါလၢယတၢ် အဒ်သိးနၤယၤပှၤက့လီၤ. အဘၣ်သးအထးခိၣ်ဝံၣ်ဒီးကအိၣ်တနီၤက့လီၤ တၢ်ပှၤယိယိမးဒီးထးခိၣ်ဝံၣ်အိၣ်က့ဒီး အဃိန့ၣ်ဒီး သီခါသနာ်က့ ဆိကမိၣ်သးအါဂၤဒီးအထးခိၣ်ဝံၣ်ကအိၣ်ဒ်သိးဒီး พระติ๊ก ကအံၤ တဂၤဂၤက့လီၤ. ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးတၢ် ခီဖျိလၢ พระติ๊ก န့ၣ် တၢ်န့ၢ်ဝဲဒၣ်တကိးလံဒီး ဘၣ်တဘၣ်အတၢ်န့ၣ် ကတီၤတုၤထီၣ် ကယီကယီလံ အဃိသတးဒီး အတကးတဂၤ สมศักดิ์ တၢ်ထးခိၣ်တဂ့ၤကး တၢ်ပဃါကၠူအဂၤဒီး နသးဒီသံးမ့ၢ်ဝံၣ်ကါအံၤန့ၣ် နဟဲကဲသီခါမးလဲၣ် ထဲန့ၣ်လီၤပှၤတဂၤ ကယဲၢ်မ့ၢ် အဝဲဒၣ်တၢ်စုကဝဲၤလၢအိၣ်ဘူးဖဲန့ၣ်ဒီး မ့ၢ်ပှဲၤထိလီၤထံၣ်ဆိကမိၣ်သးဘၣ်ဒီးကဘျးတဘျုးကွဲး ဝံၤဘျီန့ၣ်ဒီး ခိၣ်သၣ်ခံကပုာ်ဝဲဒၣ်န့ၣ် အဝဲတဂၤ တုၤဝဲဒၣ်လၢတၢ်သံတၢ်ပှၢ်တစုန့ၣ်လီၤ. မၤတဘၣ်ဘၣ် နီၢ်ကီၢ်တၢ်ကစီၣ်တခါအံၤ အဝဲတၢ်ကစီၣ်သန့ကွဲးလီၤဃာ်ဝဲဒၣ် ဘူးကီးခါဒဲးဃၣ်ဃၣ်ဃီ နအိးတကွၢ်လၢန့ၣ်ခါနထံၣ် နအိးတကွၢ်လၢန့ၣ်ခါထံၣ် ယဆိကမိၣ်သးလံ နတဲနီၣ်ဆိဘၣ်, မၤအၢမၤဝီၤဒီး ယဆိကမိၣ်သးမၤပၠးကွၢ်တစဲးဖိ, အနီၢ်ကီၢ်န့ၣ်ဒီး ယမ့ၢ်ကတဲအဝဲသီဘူၣ်သီခါဂ့ၤကဲ ယသးအုးပှၤဗုဒ္ဓဖိ, ကသးထီၣ်ယၤက့ၤ, ကတဲဒီးနမ့ၢ်ဟူးထီၣ်ဟူးထီၣ် နတဲသီခါအဂ့ၢ်ကျိၤလၢ အတဘၣ်တပူၤဘၣ်ဒီး တၢ်မၤဘၣ်ယၤဒီး တၢ်ကစီၣ်ကွဲးဝဲဒၣ်ကကအံၤ, အဃိသတးဒီးန့ၣ်ဒီး မ့ၢ်တဘၣ်ပှၤသူၣ်ပှၤသးဘၣ်တနီၤနီၤဒီး အဝံသးစူၤကီး, အနီၢ်ကီၢ်န့ၣ်ဒုးတၢ်သီခါအဂ့ၢ်ကျိၤယၤဟးထီၣ်ကိးမုၢ်နံၤဒဲး, တၢ်မ့ၢ်ဒၣ်ဒီး တၢ်ကစီၣ်ကမၤဝဲဒၣ် တဂၤတမံၤတဂၤတမံၤကကန့ၣ်မး, ဘၣ်ဆၣ်သနာ်က့ဒီးတၢ်တခါန့ၣ်ဒီး ဘၣ်လၢအဝဲဒၣ်အ့ၣ်လိာ်သးဒီးတကးဝံၤဘျီန့ၣ်ဒီး အတကးတဂၤအကျဲကတၢၢ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.